နံၤလၢအဂ့ၤ ဒီပုၢ်ဒီဝဲၢ် တမူတကိးပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, ခဲခါအံၤလၢယိၤကီၢ်န့ၣ် တၢ်ဆၢကတီၢ်ဘူးထီၣ်လၢမုၢ်ထူၣ်လံနီၤ, 11 နၣ်ရံၣ် 35 ပနံးနီၤ, တၢ်ကစီၣ်လၢယကဟံးန့ၢ် ဒီးတဲပၠးဂုာ်တံၤသကိးသ့ၣ်တဖၣ်န့ၣ် တၢ်ကစီၣ်တခါယဟံးန့ၢ်ဝဲဒၣ်လၢ R2K Radio အနီၢ်ကီၢ်န့ၣ် တၢ်ကစီၣ်တခါအံၤ ပှၤဒုးသ့ၣ်ညါယၤဒုး ဖဲမဟါဒုး ပှၤဒုးသ့ၣ်ညါယၤအိၣ်လံနၤ, ဘၣ်ဆၣ်နာ်က့ဒီးန့ၣ်ဒီး အဂ့ၢ်ကျိၤလၢလီၤတံၢ်လီၤဆဲးခီန့ၣ် ယတသ့ၣ်ညါဘၣ်နီၤ, မ့ၢ်အမၤသးဒ်လဲၣ်ဒ်လဲၣ်နီၤ, ပှၤတဲဒုးပှၤတဲယၤလၢတၢ်ကစီၣ် ပှၤတဲယၤတကုာ်ဖိလီၤနီၤ, တၢ်ကတိၤစှၤထံၣ်စှၤမီအကျါ အဃိန့ၣ်ဒီး ခီဖျိလၢတၢ်လီၤတံၢ်လီၤဆဲးတအိၣ်ဘၣ်န့ၣ် အိၣ်ဒၣ်တၢ်လၢပှၤတဲပၠးယၤဒီးယကနၣ်လီၤ, ယတဲလီၤကြီတဘူၣ်ဘၣ်, သးအုးလၢမ့ၢ်ကမ့ၢ်ဘၣ်ဖုးတၢ်အမ့ၢ်ဧါ မ့ၢ်တၢ်အလံၣ်အလီခီဧါ ကကန့ၣ်မ့ၢ်နီၤ, အါစုအါဘျီတၢ်လၢကလံၤကျါနၤတဲယၤတဲကကန့ၣ်ဘျီန့ၣ်ဒီး အမ့ၢ်အတီအိၣ် ဒီးအလံၣ်အလီအိၣ်စ့ၢ်ကီး, အဃိန့ၣ် တဲလီၤနၢ်ကၠိတဘူၣ်ဘၣ်, ဘၣ်ဆၣ်နာ်က့ဒီး ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ R2K Radio ကွဲးဖျါထီၣ်ဝဲဒၣ်ဖဲတၢ်တဂီၤညါအံၤလံနီၤ, ကွဲးဝဲဒၣ်န့ၣ် ကအိၣ်တနၣ်ရံၣ်ဘၣ်တအိၣ်တဝါဒံးဘၣ်နီၤ, အတၢ်ကစီၣ်ခိၣ်တီန့ၣ် R2K Radio ကွဲးလီၤဝဲဒၣ်ကကအံၤ သုးကီၣ်ကးအကဘီယူၤဒုးသုး ဟဲခးလီၤတၢ်ဖဲကြုတုကီၢ်ဆၣ်အပူၤအဃိ လီၢ်ကဝီၤကမျၢၢ် 20 ဘျဲၣ်သံဝဲ, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီနီၤ လၢ R2K Radio ကွဲးလီၤဃာ်ဝဲဒၣ်န့ၣ်လီၤ. အဃိသတးဒီးန့ၣ် အဝဲအံၤမ့ၢ်ကဒီးဝဲဒၣ်ပယီၤသုးအတၢ်အၢတၢ်သီနီၤ အတၢ်လီၤပျံၤလီၤဖုး ဃုဝဲဒၣ်တၢ်စုဆူၣ်ခီၣ်တကး တၢ်စုကဝဲၤလၢအဒိၣ်ထီသ့ၣ်တဖၣ် ဟဲခးလီၤကဒီးဝဲဒၣ် လၢလီၢ်ကဝီၤကြုတုန့ၣ်ဒုး ပတယာ်ဘၣ်လီၤနီၤ လၢသုးက့နီၣ်ဂံၢ် 6 တကပၤလီၤ. အဃိသတးဒီးန့ၣ်ဒီး တၢ်ဂ့ၢ်တၢ်ကျိၤမၤသးဒ်လဲၣ်န့ၣ် ပကလဲၤကွၢ်သကိးအီၤဆူမဲာ်ညါတက့ၢ်. တၢ်ကစီၣ်ခိၣ်တီဖီလာ်အဝဲကွဲးဝဲဒၣ်ဒ်အံၤ, 2024 နံၣ် လါယူၤလံ 19 သီအနံၤ အခီပညီဖဲမဟါတနံၤနီၤ သုးကီၣ်ကးအကဘီယူၤဒုးသုး YAK 130 jet fighter ခံခိၣ် လၢအအိၣ်ဆီလီၤအသးဖဲ နေပြည်တော် အံၤ ဟဲတ့ၢ်လီၤမ့ၣ်ပိၢ်သၢဖျၢၣ် ဆူ KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ဒူပျၢ်ယၤ ကြုတုကီၢ်ဆၣ်ပူၤအဃိ လီၢ်ကဝီၤကမျၢၢ် 20 ဘျဲၣ်သံဝဲအဂ့ၢ် ဂံၢ်ခီၣ်ထံးတၢ်ကစီၣ်တဲဝဲန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီဖီလာ် တဲဝဲဒၣ်ပယီၤသုးသူဝဲကဘီဒုးသုး jet fighter YAK 130 န့ၣ် ခံခိၣ် ဟဲပိာ်လီၤဝဲဒၣ်သးခံဝံၤဘျီန့ၣ်ဒီး ဟဲစၢးလီၤဝဲဒၣ်မ့ၣ်ပိၢ်န့ၣ်သၢဖျၢၣ် လၢကညီဒီကလုာ်စၢဖှိၣ်ကရၢအတၢ်လီၢ်တတီၤ လၢကိးဝဲဒၣ်ဒူပျၢ်ယၤကီၢ်ရ့ၣ်ကြုတုကီၢ်ဆၣ် ဖဲန့ၣ်န့ၣ် ဘၣ်သံဝဲဒၣ် ပှၤသဝီဖိ 20 ဘျဲၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တခါလၢလီၤသူၣ်တမုာ်လီၤသးတမုာ်ဘၣ် တၢ်ဂီၤဖိဒုးပှၤဆှၢဒုးကွၢ်ယၤပှၤကွၢ်တဘူၣ်ကွၢ်တကဲဘၣ် လီၤဘျဲးကါမုၢ်ကါတူာ်လၢကၠီကလး လီၤသူၣ်ကညီၤလီၤသးကညီၤဒိၣ်မး ဘၣ်ဆၣ်နာ်က့ဒီး ယဆိကမိၣ်တၢ်ဂီၤသ့ၣ်တဖၣ်န့ၣ်ဒုး ဖီၣ်လီၤလၢ YouTube ပူၤတန့ၢ်ဘၣ်, ဒီးယဆိကမိၣ်သးပှၤလၢအလူၤကွၢ်တၢ်ကစီၣ်န့ၣ်ဒုး လၢ R2K Radio နာ်က့ အဝဲ post လီၤဝဲဒၣ်လၢ Facebook ပူၤစ့ၢ်ကီး တၢ်ဂီၤသ့ၣ်တဖၣ်သုက မ့ၢ်အဲၣ်ဒိးထံၣ်သုလဲၤနုာ်လီၤကွၢ်သ့လီၤ. ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ လါယူၤလံ 19 သီအနံၤ ဂီၤ 10 နၣ်ရံၣ်ဃၣ်ဃၣ်အဆၢကတီၢ်န့ၣ် ဟဲတ့ၢ်လီၤမ့ၣ်ပိၢ်သၢဖျၢၣ်ဆူ ငပူၣ်အ့သဝီသီ သီခါဖၠး ဝံၤဘျီန့ၣ်ဒီး အဝဲဒၣ်ဒီးလီၤစ့ၣ်ကိ ကျဲမုၢ်အဖီခိၣ်လီၤ. မ့ၣ်ပိၢ်န့ၣ် အတယၢၢ်အိၣ် တၢ်တယာ်အီၤ အတယၢၢ်ကအိၣ်ဝဲ 300 ပီၣ်အဂ့ၢ် ဂံၢ်ခီၣ်ထံးတၢ်ကစီၣ်စံးဝဲန့ၣ်လီၤ. အဝဲန့ၣ်တၢ်ကဲထီၣ်သးအဆၢကတီၢ်န့ၣ် ဖဲမဟါတနံၤ 19 သီ ကဘၣ်ဖဲဂီၤခီအနၣ်ရံၣ် 10 ဃၣ်ဃၣ် အဝဲန့ၣ်လၢကညီနီၣ်ထိၣ်ယဆိကမိၣ် မ့မ့ၢ်လၢယိၤဒုးကဘၣ်လၢ 11 နၣ်ရံၣ်ဧါသၢ ဖဲန့ၣ်န့ၣ်ဒီး တဲဝဲဒၣ်လၢကဘီယူၤ ပယီၤအကဘီယူၤဒုးသုးအၢအၢသီသီခံဘ့ၣ်အံၤန့ၣ် လဲၤတ့ၢ်လီၤဝဲဒၣ်တၢ်လီၢ် တိခိၣ်တတီၤန့ၣ် တဲဝဲဒၣ် ကိးဝဲဒၣ်ငပူၣ်အ့သဝီ ဝံၤဘျီန့ၣ်လၢသီခါဖၠၣ် ဝံၤဘျီန့ၣ်ဒီး လီၤစ့ၣ်ကိကျဲမုၢ်အဖီခိၣ် တ့ၢ်လီၤဝဲဒၣ်သၢတီၤနီၤ တဖျၢၣ်န့ၣ်တတီၤ ယဆိကမိၣ်သးကကန့ၣ် ဒီးအကျိဖးဒိၣ်သ့ၣ်တဖၣ်န့ၣ်ဒီး တဖျၢၣ်န့ၣ်ကဃၢဝဲဒၣ်အပီ 300 ကျိဖးဒိၣ်လီၤ. ကျိဖးဒိၣ်ချံလၢ အဖးဒိၣ်ဒူၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲပှၤလၢအပာ်ဖျါထီၣ်တၢ်န့ၣ် အဝဲပာ်ဖျါထီၣ်ဝဲဒၣ်ကကန့ၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ဒ်အံၤ တဲဝဲသုးကီၣ်ကးအကဘီယူၤဒုးသုး ဟဲတ့ၢ်လီၤမ့ၣ်ပိၢ်ဖဲကြုတုကီၢ်ဆၣ် ကၠိၣ်လွဲကရူၢ် ယွၤတလးသဝီ လီၤစ့ၣ်ကိ ကျဲမုၢ်အဖီခိၣ်အပူၤ တၢ်တခါအံၤန့ၣ် တဲဝဲဒၣ်နီၢ်ဒီမါဝၤခံဂၤ လၢအမ့ၢ် မၣ်စ့ၣ်စၣ်တၣ်ထိ လၢအဟုးသးအိၣ် 8 လါတဂၤသံဝဲ, ဒီးအဝၤလၢအမ့ၢ် ကိးပံၣ်မိၢ်မိၢ် မီၢ်မီၢ် စ့ၢ်ကီးဘၣ်ဒိဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. တၢ်လီၢ်တိခိၣ်တတီၤန့ၣ် ဘၣ်သံဝဲဒၣ် ပှၤမုၣ်ပှၢ်အဒၢ 8 လါတဂၤ လီၤသးကညီၤဒိၣ်မး ဖိကအိၣ်ဖျဲၣ်လီၤလီၤ. ဒီးအဝၤန့ၣ် တဲဝဲဒၣ်လၢ ဘၣ်ဒိဝဲဒၣ်န့ၣ်လီၤ. ဝံၤဘျီန့ၣ် တကးဒံးဘၣ် လၢတၢ်လီၢ်အဂၤသ့ၣ်တဖၣ်ကွဲးဝဲဒၣ်ဒ်အံၤ ဒီးတကးဒံးဘၣ် ဖဲတၢ်ဟဲတ့ၢ်လီၤမ့ၣ်ပိၢ်ဖဲ ငပူၣ်အ့သဝီသီ သီခါဖၠၣ်အပူၤ လီၢ်ကဝီၤကမျၢၢ်ဖိ 14 ဂၤသံဝဲ ဒီးကလိာ်သုးကျိၤအပှၤသုးဖိဃုဂၤစ့ၢ်ကီးသံဝဲအဂ့ၢ် ဂံၢ်ခီၣ်ထံးတၢ်ကစီၣ်စံးဝဲန့ၣ်လီၤ. အဝဲအံၤန့ၣ်လၢခံတီၤတတီၤ ယဆိကမိၣ်သး တဲဝဲဒၣ်လၢခံတီၤတတီၤန့ၣ်ဒီး တၢ်လီၢ်န့ၣ် ကိးဝဲဒၣ်လၢငပူၣ်အ့သဝီသီ သီခါဖၠၣ်အပူၤ ဖဲန့ၣ်န့ၣ်ဒီး ကျိဖးဒိၣ်ချံလီၤတဲာ်ထံၣ်န့ၣ် ကဲဝဲဒၣ်ပှၤသဝီဖိ 14 ဂၤန့ၣ် သံဝဲဒၣ်တပျၢ်ဃီန့ၣ်လီၤ. ဝံၤဘျီန့ၣ်ဒီး ဘၣ်စ့ၢ်ကီးဝဲဒၣ်ကလိာ်အသုးကျိၤတဲဝဲ အပှၤသုးဖိသံကဒီးဝဲဒၣ်ဃုဂၤ ကလိာ်သုးကျိၤခါအံၤန့ၣ် မ့ၢ်မတၤဒုးအသုးလဲၣ်နၤ ယတယာ်တဘၣ်ဘၣ်နီၤ ယတသ့ၣ်ညါဘၣ် ယဆိကမိၣ်သးလၢပှၤကွၢ်တၢ်ဖိသ့ၣ်တဖၣ် ကသ့ၣ်ညါဝဲဒၣ်ဒၣ်ခီ မ့ၢ်သ့ၣ်ညါန့ၣ်ဒီး လဲၤ comment ပာ်တ့ၢ်လီၤ သုတၢ်စံးဆၢသ့ၣ်တဖၣ်သ့ ဒ်သိးဒီးပှၤလၢ အမ့ၢ်တသ့ၣ်ညါဝဲဒၣ်ဒ်သိးဒီးယၤဘၣ်သ့ၣ်တဖၣ်န့ၣ်ဒီး မ့ၢ်ထံၣ်ဘၣ်သု comment န့ၣ် ကသ့ၣ်ညါဘၣ်က့ၤဝဲဒၣ်အီၤ တၢ်လၢကလိာ်သုးကျိၤအံၤန့ၣ် မ့ၢ်အဖုဖဲလဲၣ်တဖုလဲၣ် အဒူၣ်ဖဲလဲၣ်တဒူၣ်လဲၣ်န့ၣ်လီၤ. အဝဲန့ၣ်ဒီးသံဝဲဒၣ်တဘျီဃီသဝီဖိ 14 ဂၤ ဒီးပှၤသုးဖိဃုဂၤန့ၣ်လီၤ. အဂၤ 20 21 ဂၤဒီး အဝဲဒၣ် ပှၤလၢအဒၢ 8 လါတဂၤနီၤ တၢ်ကစီၣ်ကွဲးက့ၤဝဲဒၣ်လၢအကတၢၢ်န့ၣ် တဲဝဲဒၣ်သုးကီၣ်ကးအကဘီယူၤဒုးသုး ဟဲတ့ၢ်လီၤမ့ၣ်ပိၢ်တဖၣ်အပူၤ လီၢ်ကဝီၤကမျၢၢ်တၢ်သံတၢ်ပှၢ် ဒီးတၢ်ဘၣ်ဒိဘၣ်ထံးကအိၣ်အါန့ၢ်ဒံး 30 ဂၤ အဂ့ၢ်စ့ၢ်ကီးစံးဝဲန့ၣ်လီၤ. မ့မ့ၢ်ခဲအံၤ တၢ်မၤအီၤလီၤတံၢ်လီၤဆဲးတန့ၢ်ဒံးဘၣ်အဂ့ၢ်စံးဝဲန့ၣ်လီၤ. ယဆိကမိၣ်သးလၢတၢ်ကစီၣ်ကွဲးဝဲဒၣ်တုၤဖဲန့ၣ်လီၤ. ယဆိကမိၣ်သးလၢ ပှၤသံန့ၣ်ဒုးမ့ၢ်လီၤ. အနီၣ်ဂံၢ်နီၣ်ဒွးဘၣ်တဘၣ်ကအါန့ၢ်ဒံးအံၤဒံးနီၤ ဘၣ်တၢ်တယာ်ဝဲကအါန့ၢ်ဒံးအဂၤ 30 သ့ၣ်သ့ၣ် မ့ၢ်တတုၤဘၣ်ဒီးမ့ၢ်တၢ်လၢအဂ့ၤလီၤနီၤ ပတဆၢနၢ်ဟူလၢ ပှၤကသံဝဲဒၣ်အၢအၢသီသီအါအါဂီၢ်ဂီၢ်ကကါအံၤဘၣ်နီၤ အဃိသတးဒီးန့ၣ် အဝဲအံၤမ့ၢ်ကဒီးဝဲဒၣ်ပယီၤသုးအတၢ်အၢတၢ်သီ လၢဟဲမၤနၢၤမၤဃၣ်ဝဲဒၣ်ပပှၤကလုာ်သ့ၣ်တဖၣ် တဘျီကဒီးအဃိသတးန့ၣ် ဘၣ်မနုၤအဃိသတးလဲၣ် လၢပဝဲဒၣ်ကညီဖိသ့ၣ်တဖၣ် ပဘၣ်ထီဒါပဘၣ်ခးကဒါက့ၤပယီၤသုးသ့ၣ်တဖၣ်န့ၣ် အဝဲအံၤလီၤ မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်ဒ်အံၤလီၤ လၢတၢ်ကဲထီၣ်သးဒီးပပှၤကလုာ်သ့ၣ်တဖၣ်တလီၢ်လီၢ်တလီၢ်လီၢ်နီၤ အဃိသတးဒီးန့ၣ် အလီၢ်အိၣ်လၢပကဘၣ်ခးအသုဝဲသ့ၣ်တဖၣ် ပကဘၣ်ဒီသဒၢလီၤက့ၤ ပပှၤသ့ၣ်တဖၣ်န့ၣ်လီၤ. အဃိသတးန့ၣ်ဒီး ကျဲဧိၤကပူၤဧိၤ လၢပဆီၣ်ထွဲမၤစၢၤပသုးမုၢ်သံၣ်ဘိသ့ၣ်တဖၣ် လၢတၢ်ဒီသဒၢလီၤက့ၤ ဒီးတၢ်ခီၣ်ဆၢကဒါက့ၤဒုၣ်ဒါသ့ၣ်တဖၣ် မ့ၢ်သ့မ့ၢ်ဘၣ် ပဖံးစၢၤမၤစၢၤအီၤမ့ၢ်သ့ဒီး မ်ပကမၤစၢၤသကိးအီၤ တဂၤလၢပမၤအီၤသ့ တဂၤလၢပမၤအီၤန့ၢ်န့ၣ်တက့ၢ်. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ ဆိကမိၣ်သးလၢတၢ်ကစီၣ်ဒုးကဘၣ်ဟးထီၣ်ဒံး ယဆိကမိၣ်သးလၢအၢအၢသီသီထဲထဲညါဒုး ယိၤတၢ်ကစီၣ်သနာ်က့ကဘၣ်ဟးထီၣ်စ့ၢ်ကီးလီၤ. ယဆိကမိၣ်ကန့ၣ်မး တမံၤဂ့ၤတလါဂ့ၤခီန့ၣ် တၢ်လီၤတိၢ်တၢ်လီၤဆီမ့ၢ်အိၣ်ထီၣ် ယကဒုးသ့ၣ်ညါအါထီၣ်တံၤသကိးသ့ၣ်တဖၣ် ကဒီးတဘျီန့ၣ်လီၤ. အဝဲအံၤ ဘၣ်တၢ်ကွဲးဃာ်ဝဲဒၣ်လၢ R2K Radio ဖဲအပူၤကွံာ်တနၣ်ရံၣ်အံၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးပှၤလၢကွၢ်အံၤတၢ်ကစီၣ်သ့ၣ်တဖၣ် ထဲထဲအံၤလီၤ. တၢ်ဘျုး.